အဝဲယအိၣ်လၢတၢ်အိၣ်ပူၤ ဟဲက့ၤထီၣ်က့ၤလၢတၢ်လၢကျဲနီၤ, ဟဲက့ၤထီၣ်က့ၤလၢကျဲန့ၣ် တၢ်လီၢ်အံၤန့ၣ် ဒီပုၢ်ဝဲၢ်လၢအပှ့ၤန့ၣ် ပနီၢ်သးဒုး နဆါအီၤသ့လံ, သးတၢ်ထဲဖးဒိၣ်ဖးတုၤလံ, မ့ၢ်ကယၢက့ၤ ဒီးမ့ၢ်ကရၢက့ၤ သ့ၣ်တဖၣ်ညီဒီး ကအီၣ်ဘၣ်က့ၤဒီးအဘူးအလဲညါ ကပှဲၤသိးကလဲၣ် နပှ့ၤဟီၣ်ခိၣ်လီၤအပှ့ၤလီၤနီၤ. အဃိန့ၣ်ဒီး သကွံသ့ၣ်မ့ၢ်ဂ့ၤ, သိရ့ၣ်မ့ၢ်ဂ့ၤနီၤ, သိရ့ၣ်န့ၣ် သူၣ်ဒီးသးအသီအိၣ်လီၢ်လံၤအိၣ်, ဒီးလၢကမါကပၤန့ၣ် ပကမါနီၤ, ကမါန့ၣ်ထံၣ်တလီၤသးနီတခီဘၣ်. အဃိန့ၣ် အိၣ်ဒၣ်လၢ ပာ်ဒ့ ပာ်ဒ့ကၠိလီၢ်ခံကျဲကပၤ, ပာ်ဒ့ကၠိလီၢ်ခံကျဲကပၤန့ၣ် ဆူ ယကၣ်ဖးဒိၣ်အဃၢၤခီပၤ, အဝဲယဟဲလီၤကွၢ်, အဃိန့ၣ်ဒီးပဝဲတဂၤလၢသးအိၣ်, ဒီးဃုတၢ်လီၢ်တၢ်ကျဲလၢကဟဲအိၣ်ဆိးရ့လိာ်မုာ်သကိးသပှၢ် တၢ်လီၢ်တၢ်ကျဲလၢကဟဲအိၣ်အလီၢ်န့ၣ် အတၢ်လီၢ်ဘ့ၣ် အိၣ်ဝဲဒၣ်ယဲအံၤကုၢ်ဘျဲၣ်, ယဲၢ်ရၢ်ဘျဲၣ်, ယဲၢ်ရၢ်ဘျဲၣ်န့ၣ် တၢ်လီၢ်ကစၢ်ကိးဝဲဒၣ် တကွဲၢ်ယဲၢ်ကလီနီၤ, တကွဲၢ်ယဲၢ်ကလီနီၤ, တၢ်ဘျုးကစၢ်ယွၤဆိၣ်ဂ့ၤ.